ကဖၣ်ထီၣ်လံာ်စီဆှံ ဒ်ပဒ့သရၣ်မုၣ်ဃုထၢဝဲဒၣ်လၢတဂီၤညါအံၤ တၢ်ကစီၣ်အဂီၢ်န့ၣ်လီၤ. လံာ်စီဆှံန့ၣ် ဖးဝဲဒၣ်ခံတီၤန့ၣ်လီၤ. သၢတတီၤန့ၣ် ဖးဖဲ လံာ်ထါစံးထီၣ်ပတြၢၤ အယူၢ် 40 ဆၢဖိ 5, ထါစံးထီၣ်ပတြၢၤ အယူၢ် 40 ဆၢဖိ 5, ယွၤကစၢ်ဧၢ, နမၤလီၤလးတၢ်, ဒီးနဆိကမိၣ်တၢ်လၢပဂီၢ်အါမံၤလီၤ. ဘၣ်တၢ်ကျဲၤလီၤအီၤလၢနမဲာ်ညါတသ့ဘၣ်. ယမ့ၢ်ကိးထီၣ်ဒီးဒုးနဲၣ်အဂ့ၢ်ဒီး အါန့ၢ်ပဂံၢ်သ့တက့ၢ်လီၤ. ယကဖးကဒီးတဘျီ. ယွၤကစၢ်ဧၢ, နမၤလီၤလးတၢ်, ဒီးနဆိကမိၣ်တၢ်လၢပဂီၢ်အါမံၤလီၤ. ဘၣ်တၢ်ကျဲၤလီၤအီၤလၢနမဲာ်ညါတသ့ဘၣ်. ယမ့ၢ်ကိးထီၣ်ဒီးဒုးနဲၣ်အဂ့ၢ်ဒီး အါန့ၢ်ပဂံၢ်သ့တက့ၢ်လီၤ. ခံတီၤတီၤဖျါဖဲ ခံကရံၣ်သူး ဆၢဒိၣ် 4 ဆၢဖိ 9, ခံကရံၣ်သူး ဆၢဒိၣ် 4 ဆၢဖိ 9, တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ဘၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. ယကဖးကဒီးတဘျီ. တၢ်မၤအၢမၤနးပှၤဘၣ်ဆၣ်ဒီး တၢ်တလဲၤသဒၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီး ပတဟးဂီၤဘၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးန့ၣ်တက့ၢ်. ခဲအံၤန့ၣ် ပကလဲၤလၢတၢ်ကစီၣ်န့ၣ်လီၤ. ပှၤလၢကဟ့ၣ်ဂံၢ်ဟ့ၣ်ဘါပှၤလၢတၢ်ကစီၣ်န့ၣ်မ့ၢ်ဝဲဒၣ် ပသရၣ်မုၣ် ပစီၤထံဆၢန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပအးလၢသရၣ်မုၣ်အစုပူၤလီၤဆ့န့ၣ်လီၤ. ပှၤလၢအဂ့ၤကိးဂၤဒဲးလီၤ. ဒ်လံာ်သးသယုၢ်တၢ်ပာ်ဖျါအသိးန့ၣ်လီၤ. မ့ၢ်ယွၤအဘျုးအဖှိၣ်အသးတတုၤဘၣ်သးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီ အိၣ်ကတဲာ်ကတီၤကိးဂီၤဒဲးလီၤ. ကစၢ်ယွၤမၤတီကလုၢ်လၢပဂီၢ်လီၤတံၢ်လီၤဆဲးန့ၣ်လီၤ. လၢအပူၤကွံာ် 2024 နံၣ်န့ၣ် ပလဲၤခီဖျိဘၣ်တၢ်ဒီတနံၣ်ညါ ဒီးလၢကစၢ်ယွၤအဘျုးအဃိလီၤ. အခဲအံၤတၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်လၢပကဘၣ်သမံသမိးလီၤက့ၤပတၢ်အိၣ်မူ လၢပလဲၤခီဖျိတ့ၢ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ် တၢ်တဒ်သိးဘၣ်, ပတၢ်ကီတၢ်ခဲသ့ၣ်တဖၣ်စ့ၢ်ကီးတဒ်သိးဘၣ်, တၢ်ဆၢကတီၢ်လၢအမုာ်ဘၣ်ပှၤအိၣ်, ဒီးတၢ်ဆၢကတီၢ်လၢပလဲၤခီဖျိဘၣ်လၢ တၢ်မဲာ်ထံမဲာ်နိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး ပသ့ၣ်ညါလၢကစၢ်ယွၤဒုးထွဲပခီၣ်လီၤ. လၢထါစံးထီၣ်ပတြၢၤ ယူၢ် 40 အဆၢဖိ 5 ပာ်ဖျါတ့ၢ်လံဝဲအသိးန့ၣ်လီၤ. စီၤဒၤဝံးပာ်ဖျါဝဲဒၣ်, ယွၤကစၢ်ဧၢ, နမၤလီၤလးတၢ်, ဒီးနဆိကမိၣ်တၢ်လၢပဂီၢ်အါမံၤလီၤ. ဘၣ်တၢ်ကျဲၤလီၤအီၤလၢနမဲာ်ညါတသ့ဘၣ်. ယမ့ၢ်ကိးထီၣ်ဒီးဒုးနဲၣ်အဂ့ၢ်ဒီး အါန့ၢ်ပဂံၢ်သ့တက့ၢ်လီၤ. ကစၢ်ယွၤအဘျုးအဖှိၣ်ဘၣ်ပှၤ အါန့ၢ်ပဂံၢ်သ့တက့ၢ်လီၤ. အဃိဒီး ပမ့ၢ်ကွၢ်က့ၤ ပှၤလၢတလဲၤခီဖျိဘၣ် 2025 နံၣ်သ့ၣ်တဖၣ် အိၣ်ဝဲအါမးန့ၣ်လီၤ. တၢ်ကဲထီၣ်အသးလၢ 2024 နံၣ် လါ December 29 သီ လၢ South Korea ကဘီယူၤတဆိပသ့ၣ်ညါလီၤ, လီၤတဲာ်, ဒီးဖဲန့ၣ်န့ၣ် passenger န့ၣ် ပာ်ဝဲဒၣ် 181 ဂၤ, အကျါန့ၣ် အိၣ်မူတ့ၢ်ဒၣ်ထဲခံဂၤလီၤ. အိၣ်မူတ့ၢ်ဒၣ်လၢခံဂၤလီၤ. အဂၤ 179 ဂၤန့ၣ် အသးသမူလီၤမၢ်ကွံာ်ဝဲလီၤ. အဃိဒီးန့ၣ် အဝဲသ့ၣ်စ့ၢ်ကီးန့ၣ် တမ့ၢ်ကဆိကမိၣ်ဝဲလၢ တၢ်ကကဲထီၣ်အသးဒ်အံၤဘၣ်, တမ့ၢ်ကဆိကမိၣ်လၢအသးသမူကလီၤမၢ်လၢ 2024 နံၣ်, ဒီးကမုၢ်လၢ်စ့ၢ်ကီးဝဲလၢကအိၣ်မူဒံးလၢ 2025 နံၣ်လီၤမ့ၢ်နီၤ. ဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါ အဃိန့ၣ် ပသးသမူန့ၣ်တအိၣ်လၢပစုပူၤဘၣ်. ကစၢ်ယွၤအိၣ်ဒီးအတၢ်တိာ်လၢပဂီၢ်, ဒီးကစၢ်ယွၤဒုးမူဒံးပှၤ, အဃိဒီးအလီၢ်အိၣ်လၢ ပကဆိကမိၣ်လီၤက့ၤပတၢ်အိၣ်မူ လၢအလဲၤပူၤကွံာ်သ့ၣ်တဖၣ်, ဒီးနံၣ်လၢအလဲၤပူၤကွံာ်သ့ၣ်တဖၣ် လၢ 2024 နံၣ်န့ၣ် ပမၤတ့ၢ်တၢ်ဒ်လဲၣ်, 2025 နံၣ်အပူၤစ့ၢ်ကီး ပကဟဲစိာ်သကိးတၢ်မနုၤသ့ၣ်တဖၣ်လဲၣ်. တနံၤအံၤန့ၣ် သးအိၣ်ပာ်ဖျါထီၣ်ယဲဒၣ် တၢ်ဂ့ၢ်ဖိသၢမံၤမ့ၢ်နီၤ, တၢ်တိာ်သၢမံၤ လၢပကဘၣ်ပာ်လီၤပသးလၢ 2025 နံၣ် နံၣ်သီလါသီအတီၢ်ပူၤန့ၣ်လီၤ. ဒီးတၢ်ဂ့ၢ်တၢတမံၤန့ၣ် 2025 နံၣ်န့ၣ် ကဘၣ်မ့ၢ် ကမ့ၢ်နံၣ်လၢအဒုးမၤထီၣ် မၤဒိၣ်ထီၣ်ထီထီၣ်ပှၤမ့ၢ်နီၤ, a year of growth မ့ၢ်နီၤ, a year of growth. အဃိန့ၣ် နံၣ်လၢ ကဘၣ်မ့ၢ်နံၣ်လၢ ပကကူၣ်သ့အါထီၣ်လၢတၢ်ကိးကပၤဒဲးန့ၣ်လီၤ. ဘၣ်မနုၤလဲၣ်န့ၣ်နီၤ, ပဝဲန့ၣ် ပအိၣ်ဘၣ်လၢ ထံတမုာ်ကီၢ်တပၢၤအဆၢကတီၢ်, ထံကီၢ်တမုာ်အဆၢကတီၢ်, အဃိဒီးပဝဲထံဖိကီၢ်ဖိသ့ၣ်တဖၣ် ပဘၣ်အိၣ်မူလၢ တၢ်ဆၢကတီၢ်လၢ ပအီၣ်ချံၣ်သး ပအီၣ်ချၢၣ်သးဒီးကနၣ်ချံၣ်သီၣ်ဘၣ်နီၤ, ဒ်န့ၣ်စ့ၢ် အဃိသတးဒီးန့ၣ် တၢ်ဆၢကတီၢ်န့ၣ် တမုာ်လၢပဂီၢ်ဘၣ်, ဒီးတဘျီတခီၣ်စ့ၢ်ကီး ပတၢ်မုၢ်လၢ်ဟါမၢ်ဘၣ်နီၤ, အဒိၣ်အါပဝဲပှၤသးစၢ်သ့ၣ်တဖၣ် ပကဘၣ်မၤတၢ်မနုၤလဲၣ် ပဆိကမိၣ်တသ့ဘၣ်ဘၣ်နီၤ. ကဲလီၤသးဒ်န့ၣ်မ့ၢ်နီၤ. ဖဲန့ၣ်အခါန့ၣ် ခံကရံၣ်သူး ဆၢဒိၣ် 4 ဆၢဖိ 8, 9 ပာ်ဖျါတ့ၢ်လံအသိးနီၤ, တၢ်မၤတံာ်တာ်ပှၤလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အ့ၣ်လိာ်ပတၢ်တမ့ၢ်ဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်, မ့မ့ၢ်ပတၢ်မုၢ်လၢ်တဟါမၢ်ဘၣ်. ပ ပကမၤဒ်လဲၣ်ပကတဘၣ်ဘၣ်နီၤ, ဘၣ်ဆၣ်ဒီးပတၢ်မုၢ်လၢ်တဟါမၢ်ဘၣ်နီၤ. လၢခံတဘီန့ၣ် တၢ်မၤအၢမၤနးပှၤဘၣ်ဆၣ်ဒီးတၢ်တလဲၤသဒၣ်ပှၤဘၣ်. တၢ်မၤလီၤဃံၤပှၤဘၣ်ဆၣ်ဒီးပတဟးဂီၤဘၣ်. ပစိာ်ယ့ၣ်ၡူးအတၢ်သံအသးလၢပနီၢ်ခိတဘိယူၢ်ဃီ, ဒ်သိးယ့ၣ်ၡူးအတၢ်မူကအိၣ်ဖျါလၢပနီၢ်ခိလီၤ. အဃိသတးဒီးန့ၣ် ပကဘၣ်ပာ်လီၤပသး, ဒီးပကဘၣ်ဃုထၢတၢ်လၢပကြၢးမၤလၢ တၢ်မၤလၢကဒုးမၤဒိၣ်ထီၣ်ထီထီၣ်ပတၢ်အိၣ်မူသ့ၣ်တဖၣ်အဂီၢ်နီၤ. အဃိသတးဒီး တၢ်ကတိၤဖိတထံၣ်စံးဝဲဒၣ် the more we learn, the more we know မ့ၢ်နီၤ. တၢ်အကတၢၢ်တအိၣ်ဘၣ်, ပကဘၣ်မၤလိဒံးတၢ်, ပကဘၣ်မၤလိအါထီၣ်ဒံးတၢ်န့ၣ်လီၤ. အဃိဒီးန့ၣ် ပကဘၣ်ကွၢ်က့ၤပတၢ်အိၣ်မူ ပတၢ်သးစဲအိၣ်မနုၤလဲၣ်နီၤ. ဒီးပကမၤအီၤအဂ့ၤကတၢၢ်, ပတၢ်သးစဲန့ၣ်မ့ၢ် တၢ်လၢကမၤဂ့ၤထီၣ်တၢ်အဂီၢ်န့ၣ် ပကဘၣ်မၤသကိးအဂ့ၤကတၢၢ်န့ၣ်လီၤ. အဃိသတးဒီးန့ၣ် လၢ new beginning မ့ၢ်နီၤ, လၢပတၢ်ဟးထီၣ် လၢပတၢ်ဟးထီၣ်ကျဲတဘိအံၤန့ၣ် ပကဘၣ်ဖှံလီၤတ့ၢ်တၢ်ချံသ့ၣ်တဖၣ်လၢအဂ့ၤ, ဒီးဒ်ကစၢ်ယွၤဟ့ၣ်ပှၤတၢ်လၢ်သ့ၣ်တဖၣ်အသိးန့ၣ် ပဟ့ၣ်ဆၢတ့ၢ်လံကစီဒီဧါ, ပဟ့ၣ်ဆၢတ့ၢ်လံဂ့ၤကတၢၢ်ကစီဒီဧါမ့ၢ်နီၤ. ပကဘၣ်ပာ်သူၣ်ပာ်သးလၢပတၢ်စံးတၢ်ကတိၤ ပတၢ်ဖံးတၢ်မၤသ့ၣ်တဖၣ်အဖီခိၣ်န့ၣ် ပအိၣ်မူတ့ၢ်ဒ်လဲၣ်, 2025 န့ၣ် ပကလဲၤခီဖျိဒ်လဲၣ်. ပကဘၣ်ဆိကမိၣ်လီၤတံၢ်ဝဲန့ၣ်လီၤ. အဃိသတးဒီးန့ၣ် ပသ့ၣ်ညါလၢ ပဝဲဒၣ်သ့ၣ်တဖၣ်န့ၣ် ကစၢ်ယွၤသ့ၣ်ညါပတၢ်ဆိကမိၣ်လီၤ. ပဝဲပနီၢ်ကစၢ်ဒၣ်ဝဲလၢပသ့ၣ်ညါလီၤ. ပအိၣ်မူဒ်လဲၣ်, ပလဲၤခီဖျိဒ်လဲၣ်, တၢ်လၢအလိၣ်ဘၣ်ပှၤန့ၣ် တၢ်မနုၤလဲၣ်န့ၣ် ပသ့ၣ်ညါစ့ၢ်ကီးလီၤမ့ၢ်နီၤ. အဃိသတးဒီးန့ၣ် လၢပတၢ်လဲၤဆူညါန့ၣ် ပကဘၣ်ပာ်လီၤပသး နံၣ်တနံၣ်အံၤန့ၣ် ကဘၣ်မ့ၢ်နံၣ်လၢအဒုးမၤဒိၣ်ထီၣ်ထီထီၣ်ယတၢ်အိၣ်မူ ယတၢ်ကူၣ်ဘၣ်ကူၣ်သ့ ဒီးပတၢ်အိၣ်မူန့ၣ် တမ့ၢ်ထဲလၢတၢ်ကူၣ်ဘၣ်ကူၣ်သ့ဘၣ်နီၤ, ကဘၣ်လၢ ကဘၣ်မ့ၢ်လၢတၢ်ဘၣ်ယွၤအသးဒီးပှၤကညီအသးစ့ၢ်ကီး, ပကဘၣ်ဂုာ်ကျဲးစၢးတၢ်လၢ 2025 နံၣ်န့ၣ်လီၤ. ဒီးလၢခံတၢ်ဂ့ၢ်ဖိလၢခံတဘီန့ၣ် 2025 နံၣ်အံၤန့ၣ် ကမ့ၢ်နံၣ်လၢအမၤယိာ်ထီၣ်ပတၢ်စူၢ်တၢ်နာ်န့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 2 တုၤလၢ 4 န့ၣ် ပာ်ဖျါထီၣ်ဝဲဒၣ် ယဒီပုၢ်ဝဲၢ်သ့ၣ်ဧၢ, သုဒူသုလီလၢတၢ်လ့ပစီကလုာ်ကလုာ်ပူၤဒီး ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီးမ်တၢ်ဝံသးစူၤအိၣ်ဒီးတၢ်အတၢ်မၤအလၢပှဲၤ, ဒ်သိးသုကလၢထီၣ်ပှဲၤထီၣ်, ဒီးအိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢတၢ်နီတမံၤဘၣ်န့ၣ်တက့ၢ်. အဝဲန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်န့ၣ် ပသူၣ်ခုသးခုတကဲဘၣ်နီၤ. ဘၣ်ဆၣ်ဒီးလံာ်စီဆှံတတီၤအံၤ ဟ့ၣ်ဂံၢ်ဘါပှၤ ဒူသုလီလၢတၢ်လ့ပစီကလုာ်ကလုာ်ဒီး ပာ်အီၤလၢတၢ်သူၣ်ခုသးခုခဲလၢာ်နီၤ. အဃိသတးဒီးန့ၣ် ပကြၢးဆိကမိၣ်ကွၢ်က့ၤလံာ်စီဆှံတဆၢအံၤစ့ၢ်ကီးန့ၣ်လီၤ. ဖဲလၢပတုၤဘၣ် ပဘၣ်ကွၢ်ဆၢၣ်မဲာ်တၢ်အခါန့ၣ် ပကဘၣ်သ့ၣ်နီၣ် စီၤယိၤဘးအတၢ်အိၣ်မူနီၤ. စီၤယိၤဘးန့ၣ် အဝဲဒၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီ, ဒီးပသ့ၣ်ညါလီၤ လံာ်ယိၤဘးအံၤန့ၣ် သိၣ်လိပှၤ ပာ်ဖျါထီၣ်ဝဲဒၣ်, ဒီးပနၢ်ပၢၢ်သ့စ့ၢ်ကီးလၢ ကစၢ်ယွၤအတၢ်အိၣ်ဒီးပှၤ လၢပတၢ်ကီတၢ်ခဲအဆၢကတီၢ်မ့ၢ်ဂ့ၤ, ဖဲလၢပအိၣ်ဘီၣ်ညီ, ပအိၣ်ဘီၣ်အိၣ်ညီအဆၢကတီၢ်မ့ၢ်ဂ့ၤန့ၣ် ကစၢ်ယွၤအိၣ်ဒီးပှၤလီၤ. အဃိန့ၣ် ဒ်ပၢ်ဂ့ၤဘၣ်နီၤ အဝဲဒၣ်တဲပှၤတၢ်ကတိၤဖိတထံၣ် အဝဲတဲဒ်န့ၣ်န့ၣ် တချို့သောပုစ္ဆာတွေကတဲ့နော် အဖြေသိစရာမလိုဘူးတဲ့နော်။ လောကကြီးက ကိုယ်ဖြစ်ချင်တိုင်း ဖြစ်မလာဘူးတဲ့နော်။ အဃိသတးဒီးန့ၣ် တဘျီတခီၣ်န့ၣ် ပနၢ်တပၢၢ်, ပနၢ်တပၢၢ်ဘၣ်ကစၢ်ယွၤအတၢ်ကူၣ်ဘၣ်, ကစၢ်ယွၤအတၢ်ကူၣ် ကစၢ်ယွၤအတၢ်ရဲၣ်တၢ်ကျဲၤအိၣ်လၢပဂီၢ်ဒ်လဲၣ်န့ၣ် ပတသ့ၣ်ညါဘၣ်နီၤ. အဃိသတးဒီးန့ၣ် ပဘၣ်တၢ်မၤကွၢ်ပတၢ်နာ်ဘၣ်နီၤ, ဒီးပတၢ်နာ်န့ၣ် ကဒုးအိၣ်ထီၣ်တၢ်ဝံသးစူၤလီၤ, ဒုးအိၣ်ထီၣ်တၢ်ဝံသးစူၤလီၤ. အဃိန့ၣ် ပဝဲကိးဂၤဒဲး ပကဘၣ်မ့ၢ်ပှၤသ့ၣ်တဖၣ်လၢ အသ့ၣ်ညါလီၤက့ၤပသးဘၣ်နီၤ, sense of being chosen န့ၣ် ကဘၣ်အိၣ်လၢပသးပူၤဘၣ်နီၤ, sense of being chosen န့ၣ် ကဘၣ်အိၣ်လၢပသးပူၤန့ၣ်လီၤ. တမ့ၢ်ပကဘၣ်လီၤထွံလီၤယွၤ လၢပတၢ်ကွၢ်ဆၢၣ်မဲာ် ပတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အပူၤဘၣ်ဘၣ်နီၤ, ဒီး ပကဘၣ်လီၤဂာ်ဒ်သိးညၣ်လၢ်, ပနၢ်ဟူပူၤနီၤ, ညၣ်လၢ်န့ၣ် ထူၣ်လ့ၣ်မၤလ့ၣ်ဘၣ်နီၤ, ထူၣ်လ့ၣ်မၤလ့ၣ် ငဖဲးဘၣ်နီၤ, ဒ်န့ၣ်စ့ၢ် လၢခံတခါန့ၣ် ပကဘၣ်လီၤဂာ်ဒ်သိး သယံာ်ကွင်းနီၤ, လၢပှၤထဲးအီၤနီၤ, ပှၤထဲးအီၤဘၣ်ဆၣ်သယံာ်ကွင်းန့ၣ် အတၢ်မ့ၢ်တၢ်တဟးဂီၤဘၣ်မ့ၢ်နီၤ, ဒ်န့ၣ်အသိးလီၤမ့ၢ်နီၤ, ပကဘၣ် ပတၢ်ကွၢ်ဆၢၣ်မဲာ်ဆူၣ်ထဲလဲၣ်ဘၣ်ဆၣ်န့ၣ် ပတၢ်နာ်စ့ၢ်ကီးကဘၣ်ယိာ်ထီၣ်ဒီးအါထီၣ်, ဒီးပတၢ်မုၢ်လၢ်သ့ၣ်တဖၣ်စ့ၢ်ကီးကဘၣ်မ့ၢ်တၢ်လၢအဂ့ၤဘၣ်နီၤ, hope for the best ဘၣ်နီၤ, ဖဲလၢတၢ်ကီတၢ်ခဲအကျါဒၣ်လဲာ်န့ၣ် ပကဘၣ် ပကထံၣ်ဘၣ်ကစၢ်ယွၤအတၢ်မၤလီၤလးဘၣ်နီၤ, ဖဲလၢပမုၢ်လၢ်တၢ်ထဲလၢတၢ်ဂ့ၤသ့ၣ်တဖၣ်အဆၢကတီၢ်ဘၣ်နီၤ. အဃိဒီးန့ၣ် ပကဘၣ်မၤအါထီၣ်သကိးပတၢ်စူၢ်တၢ်နာ်သ့ၣ်တဖၣ် လၢ 2025 နံၣ်ဒီတနံၣ်ညါ ဒီးခါဆူညါလၢပတၢ်လဲၤအပူၤန့ၣ် မ့ၢ်သးအိၣ်ဟ့ၣ်ဂံၢ်ဟ့ၣ်ဘါယဲလၢတၢ်ဂ့ၢ်ဖိခံဘီတဘီန့ၣ်လီၤ. လၢခံတဘီန့ၣ် ပာ်လီၤပတၢ်တိာ်ဒီးကျဲးစၢးအိၣ်မူအဂ့ၤကတၢၢ်, ပာ်လီၤပတၢ်တိာ်ဒီးကျဲးစၢးအိၣ်မူအဂ့ၤကတၢၢ်. တၢ်လၢတၢ်ပာ်လီၤသးန့ၣ် မ့ၢ်တၢ်လၢအရ့ဒိၣ်ဝဲဒိၣ်မးမ့ၢ်နီၤ. ဘၣ်မနုၤလဲၣ်န့ၣ် လၢပ class ပူၤန့ၣ် ပၢ်ကျၢၤ အဝဲနီၢ်ကစၢ်ဒၣ်ဝဲသုကွၢ်ပှၤ လၢ 2025 နံၣ်န့ၣ် သုပာ်လီၤသု motto, သုပာ်လီၤသု motto မနုၤလဲၣ် အဝဲသုကွၢ်ပှၤ, အဝဲသုကွၢ်ပှၤအဆၢကတီၢ်န့ၣ် အဝဲတနီၤနီၤလၢ ပပာ်လီၤပ motto အိၣ်ဝံၤလံမ့ၢ်နီၤ. ဘၣ်ဆၣ်ဖဲန့ၣ်အခါန့ၣ် အဝဲသုကွၢ်တၢ်သံကွၢ်အံၤဖိန့ၣ် မၤသးဒ်သိး သးလၢအသဘ့, သးလၢအသဘ့သ့ၣ်တဖၣ်န့ၣ် ဒ်သိးတၢ်မၤသ့ၣ်နီၣ်ထီၣ်ပှၤမ့ၢ်နီၤ, တၢ်တမံၤမံၤမ့ၢ်နီၤ. ဖဲန့ၣ်အခါန့ၣ် ယပလၢၢ်ဘၣ်လၢ အပၢ်တဲတၢ်တခါအံၤန့ၣ် ဒ်သိး remind က့ၤယၤမ့ၢ်နီၤ, ဒ်သိး ဒုးဖုးသ့ၣ်နီၣ်ထီၣ်ယၤမ့ၢ်နီၤ. ဖဲန့ၣ်ဆၢကတီၢ် ယသ့ၣ်ညါလီၤက့ၤယသး ယကဘၣ်ပာ် goal သ့ၣ်တဖၣ် လၢတၢ်ကမၤသီထီၣ်က့ၤယတၢ်အိၣ်မူအဂီၢ်န့ၣ်လီၤ. အဃိသတးဒီးန့ၣ် set your spiritual goal မ့ၢ်နီၤ, တၢ်လၢယအဲၣ်ဒိးတဲန့ၣ် set your spiritual goals, ပကဘၣ်ပာ်လီၤ spiritual goals သ့ၣ်တဖၣ် လၢတၢ်ဖးလံာ်စီဆှံမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢပတၢ်အိၣ်မူန့ၣ် ဒ်သိးကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤဂၤအဂီၢ်န့ၣ် ပကဘၣ်မၤတၢ်မနုၤလဲၣ်, ပကဘၣ်ပာ်လီၤ spiritual goals သ့ၣ်တဖၣ်လၢပတၢ်အိၣ်မူဒၣ်ဝဲစုာ်စုာ်န့ၣ်လီၤ. ခံတဘီန့ၣ် ကဘၣ် learn from your experience မ့ၢ်နီၤ, ပကဘၣ်ဟံးန့ၢ်သကိးတၢ်မၤလိ လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, လၢပမိၢ်ပၢ်သရၣ်သမါသ့ၣ်တဖၣ်မ့ၢ်နီၤ, ပကဘၣ်ဟံးန့ၢ်တၢ်မၤလိလၢပမိၢ်ပၢ်သရၣ်သမါသ့ၣ်တဖၣ်လၢအမၤတ့ၢ်တၢ်လၢပမဲာ်ညါအဂ့ၤကတၢၢ်နီၤ. ဒီးတကးဒံးဘၣ် ပကဘၣ်ဟံးန့ၢ်စ့ၢ်ကီးတၢ်မၤလိလၢ တၢ်ဆံးဆံးဖိဒၣ်လဲာ်န့ၣ်နီၤ, လၢပကဘၣ်သ့ဟံးန့ၢ်သ့ၣ်တဖၣ်န့ၣ် ပကဘၣ်သ့ဟံးန့ၢ်တၢ်မၤလိသ့ၣ်တဖၣ်န့ၣ် ပကြၢးဟံးန့ၢ်ဝဲဒၣ် ဒီးတဂီၤညါအံၤန့ၣ် ယအဲၣ်ဒိးပာ်ဖျါဝဲဒၣ်မ့ၢ်နီၤ, ပၢ်ကျၢၤန့ၣ်မ့ၢ်ဝဲဒၣ် ပ admire မ့ၢ်နီၤ, admire person တဂၤအသိးမ့ၢ်နီၤ. ဘၣ်မနုၤလဲၣ်န့ၣ်နီၤ, တၢ်လၢပၢ်ကျၢၤဝဲဒၣ်အတၢ်အိၣ်မူန့ၣ်နီၤ ကဲထီၣ်ဒိဂ့ၤတဲာ်ဘၣ်လၢပဂီၢ်ဒိၣ်မးလီၤမ့ၢ်နီၤ. အဝဲတဲဝဲဒၣ်နီၤ, တဲပျးဝဲဒၣ် လၢယအိၣ်န့ၣ်ဒဲး အိၣ်ဒီး nature ability တခါဒဲး, အဝဲန့ၣ်တၢ်မနုၤလဲၣ်န့ၣ်ဒဲး, အဝဲန့ၣ် nature ability န့ၣ်အိၣ် စွဲဒဲး, စွဲဆိုတဲ့ nature ability တစ်ခု သူ့မှာရှိတယ်တဲ့, အဝဲတဲဝဲဒၣ်မ့ၢ်. အဃိသတးဒီးန့ၣ် မ့ၢ်လီၤမ့ၢ်နီၤ, ပမ့ၢ်ကွၢ်ဒီးပသ့ၣ်ညါလီၤနီၤ, အဝဲန့ၣ် အစွဲဂ့ၤဒိၣ်မးလီၤမ့ၢ်နီၤ. အဃိသတးဒီးန့ၣ် အဝဲန့ၣ် တဲဝဲဒူဒူသ့မ့ၢ်နီၤ, ဒီးလၢတၢ်ဖံးတၢ်မၤအပူၤစ့ၢ်ကီးန့ၣ် အဝဲဒၣ်အစွဲအိၣ်မ့ၢ်နီၤ, အစွဲအိၣ်, ဒီးပထံၣ်ဘၣ်လီၤနီၤ, အဝဲဒၣ်အတၢ်အိၣ်မူန့ၣ် မၤဝဲအဂ့ၤကတၢၢ်လီၤ. တၢ်လၢအဝဲပာ်လီၤအသးလၢ ကမၤတၢ်မနုၤတခါဘၣ်တခါန့ၣ် အဝဲမၤဝဲအဂ့ၤကတၢၢ်, မၤဒီးကဲထီၣ်လီၤမ့ၢ်နီၤ. အဃိသတးဒီးန့ၣ် အဝဲဒၣ်ထုးထီၣ်ဘၣ် ရၤလီၤဘၣ်လံာ်လဲၢ်သ့ၣ်တဖၣ်နီၤ, ပဖးဘၣ်လီၤ, ဒီး radio record သ့ၣ်တဖၣ် လၢတနံၤဘၣ်တနံၤနီၤ, daily chapter သ့ၣ်တဖၣ် အဝဲမၤဝဲဒၣ်မ့ၢ်နီၤ, တုၤအကဲထီၣ်လိၣ်ထီၣ်လီၤမ့ၢ်နီၤ. အဃိသတးဒီးန့ၣ် ပကဘၣ်ဟံးန့ၢ်သကိး တၢ်မၤလိလၢ ပမိၢ်ပပၢ်သ့ၣ်တဖၣ်အအိၣ်န့ၣ်လီၤ. ဒီးတကးဒံးဘၣ်နီၤ, ပစံးဘျုးဘၣ်စ့ၢ်ကီးကစၢ်ယွၤလၢပပာ်ကဖၢလၢဘၣ်ပသးမ့ၢ်နီၤ, လၢပဒိးန့ၢ်ဘၣ်မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်နီၤ, လၢသူၣ်ဂ့ၤသးကျိၤမ့ၢ်နီၤ, လၢအကဲထီၣ်တၢ်ဆိၣ်ဂ့ၤလၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်လၢပမၤသ့သ့ၣ်တဖၣ်အိၣ်မ့ၢ်နီၤ, ဘၣ်ဆၣ်တၢ်လၢပမၤတထီၣ်ဘးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမၤသ့ဘၣ်ဆၣ် ပမၤတထီၣ်ဘးသ့ၣ်တဖၣ်အိၣ်အါမးလီၤ. ပသ့ၣ်ညါလီၤ. အဃိသတးဒီးန့ၣ် ပမ့ၢ်ပာ်လီၤပသးလၢပမၤတသ့ဘၣ်, ဘၣ်ဆၣ်ဒီးပမ့ၢ်အးလီၤလၢကစၢ်ယွၤအစုပူၤ, ပမ့ၢ်ပာ်လီၤလၢကစၢ်ယွၤအစုပူၤန့ၣ် ယွၤမၤကဲထီၣ်အီၤသ့န့ၣ် ပကဘၣ်နာ်ဝဲန့ၣ်လီၤ. အဃိန့ၣ် လိၣ်ဘၣ်လၢအလီၢ်အိၣ်ဘၣ်လၢ ပကဘၣ်ပာ်လီၤပတၢ်တိာ်သ့ၣ်တဖၣ်လၢ ဒ်သိးပတၢ်အိၣ်မူကသီထီၣ်ဒီးကဂ့ၤထီၣ်န့ၣ်လီၤ. အဃိသတးဒီးန့ၣ် ထါစံးထီၣ်ပတြၢၤ 25 အယူၢ်ဖိ 8 န့ၣ် စံးဝဲဒၣ်ဝဲ, ယွၤမ့ၢ်တၢ်ဂ့ၤတၢ်ဝါ ဒီးတၢ်တီတၢ်လိၤလီၤ. မၤသးဒ်န့ၣ်ဒီး ဒုးနဲၣ်ပှၤတၢ်ဒဲးဘးဖိလၢကျဲန့ၣ်လီၤ. အဃိဒီးကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤတလီၢ်လီၢ်လီၤ. ပသ့ၣ်ညါလီၤ. အခဲအံၤန့ၣ် လၢ California နီၤ မ့ၣ်အူအီၣ်တၢ်နီၤ, မ့ၣ်အူအီၣ်တၢ်လီၤပျံၤလီၤဖုးလီၤ. ပထံပကီၢ်စ့ၢ်ကီးန့ၣ် တၢ်ဒုးတၢ်ယၤသ့ၣ်တဖၣ်နီၤ, အဝဲပအိၣ်မုာ်အိၣ်ခုၣ်ဖဲအံၤလီၤ. ဘၣ်ဆၣ်ဒီးပှၤလၢအဘၣ်ကီဘၣ်ခဲ ပှၤလၢအဘၣ်တၢ်သူၣ်လီၤသူၣ်ကျဲသ့ၣ်တဖၣ်အိၣ်အါမးလီၤ. ပသ့ၣ်ညါလီၤ. ပမိၢ်ပၢ်ပဒီပုၢ်ဝဲၢ်သ့ၣ်တဖၣ်တနီၤနီၤစ့ၢ်ကီး အိၣ်ဝဲဒၣ်လၢတၢ်ဆၢကတီၢ်ဖဲအံၤန့ၣ်လီၤ. အဃိသတးဒီးန့ၣ် ပပၢ်ကၠိခိၣ်ဒိၣ်အဝဲတဲဝဲဒၣ်မ့ၢ်နီၤ, တၢ်ကတိၤဖိတဖျၢၣ်, We are faithful people in His faithfulness မ့ၢ်နီၤ. ပဘၣ်ကီဘၣ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီးပတၢ်နာ်န့ၣ် တဘၣ်ဟးဂီၤဘၣ်. အဃိသတးဒီးန့ၣ် ယဖးဘၣ်လံာ်ဖိတခါမ့ၢ်နီၤ, အဝဲန့ၣ်ကွဲးဝဲဒၣ်ဒ်လဲၣ်န့ၣ် ဘဝအခြေအနေတွေ ပျက်စီးဆိုးရွားနေပေမဲ့ တိုင်းပြည်အခြေအနေဆိုးတွေ ကြုံရပေမဲ့ ဘုရားအပေါ်မှာ သစ္စာမပျက်၊ ယုံကြည်ခြင်းမပျက်၊ ကိုးကွယ်မှုမပျက်တဲ့ ဘုရားသားသမီးတွေ အမှုတော်ဆောင်တွေ ရှိနေတာက ဝမ်းမြောက်စရာပါပဲနော်. အဃိသတးဒီးန့ၣ် လၢပတၢ်နာ်ကစၢ်ယွၤအဂီၢ်နီၤ, မ်တသူအသူတလီၤစၢ်တဂ့ၤအဂီၢ်န့ၣ် ပကဘၣ်မၤသကိးအဂ့ၤကတၢၢ်န့ၣ်လီၤ. အဃိသတးဒီးန့ၣ် လၢခံကတၢၢ်န့ၣ် သးအိၣ်စံးဝဲဒၣ်လၢ ဒ်ပမ့ၢ်ယွၤအသုးဖိသ့ၣ်တဖၣ်အသိးန့ၣ် let us ever keep on the fight and hope for the best and be a channel of blessing မ့ၢ်နီၤ. အဃိပကဘၣ်ပာ်လီၤပသးလၢပတၢ်တိာ်လၢ 2025 နံၣ် ဒီးတနံၤညါအဂီၢ်, ဒီး 2025 နံၣ်န့ၣ် ကဘၣ်မ့ၢ်နံၣ်လၢ a year of growth မ့ၢ်နီၤ, တၢ်ဒိၣ်ထီၣ်လဲၢ်ထီၣ် တၢ်အါထီၣ်ဂီၢ်ထီၣ်ကဘၣ်အိၣ်ဝဲဒၣ် လၢတၢ်ကိးကပၤဒဲးလၢပတၢ်အိၣ်မူပူၤ, ဒီးကဘၣ်မ့ၢ်နံၣ်လၢအမၤအါထီၣ်ပတၢ်စူၢ်တၢ်နာ်, မၤယိာ်ထီၣ်ပတၢ်စူၢ်တၢ်နာ်, ဒီးကမ့ၢ်နံၣ်လၢအဆှၢပှၤလၢဆူပ spiritual goals သ့ၣ်တဖၣ်လၢပပာ်လီၤတ့ၢ်န့ၣ် မ့ၢ်ယတၢ်ဆၢဂ့ၤ ဒီးဟ့ၣ်ခီဟ့ၣ်နီၤတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တဂီၤညါအံၤန့ၣ် သးအိၣ်ဆီၣ်ထွဲယဲလၢတၢ်သးဝံၣ်ဖိတယုၢ်လၢ ယဟံးန့ၢ်တၢ်ဂံၢ်တၢ်ဘါဘၣ်နီၤ. တၢ်သးဝံၣ်ဖိအံၤန့ၣ် မ့ၢ်ယဝဲၢ်ခွါသရၣ်လၢကျဲမုၢ်ကွဲးထုးထီၣ်ဝဲန့ၣ်လီၤ. ပကဟံးန့ၢ်သကိးတၢ်သးဝံၣ် တၢ်ဂံၢ်တၢ်ဘါလၢတၢ်သးဝံၣ်အဖျၢၣ်ဖိသ့ၣ်တဖၣ်ဘၣ်နီၤ. ပှၤမ့ၢ်လဲၤသဒါကွံာ်နၤ, ဖဲနဘၣ်အိၣ်နဲဒၣ်ထဲတဂၤ, သ့ၣ်နီၣ်က့ၤပှၤလၢအသးအိၣ်နၤ, အိၣ်ဘျုးလၢနကပၤ, ကဟ့ၣ်နၤတၢ်ဂံၢ်တၢ်ဘါ, တဲဖျါခီဖျိလၢတၢ်ထုကဖၣ်, မ့ၢ်ပှၤလၢအအဲၣ်နၤ, ယ့ၣ်ၡူးခရံာ်ကစၢ်. နတၢ်တူၢ်ဘၣ်ယွၤသ့ၣ်ညါ, နတၢ်ဖှီၣ်ယာ်ယွၤသ့ၣ်ညါ, နဘၣ်လဲၤခီဖျိဒီးတၢ်ကီခဲယွၤသ့ၣ်ညါ, နအိၣ်ဒီးမဲာ်ထံမဲာ်နိ, နအိၣ်ပှဲၤဒီးတၢ်ဘၣ်ယိၣ်, နအိၣ်လီၤဘှံးလီၤတီၤလၢဟီၣ်ခိၣ်အတၢ်ဖှီၣ်တၢ်ယာ်. ပှၤမ့ၢ်လဲၤသဒါကွံာ်နၤ, ဖဲနဘၣ်အိၣ်နဲဒၣ်ထဲတဂၤ, သ့ၣ်နီၣ်က့ၤပှၤလၢအသးအိၣ်နၤ, အိၣ်ဘျုးလၢနကပၤ, ကဟ့ၣ်နၤတၢ်ဂံၢ်တၢ်ဘါ, တဲဖျါခီဖျိလၢတၢ်ထုကဖၣ်, မ့ၢ်ပှၤလၢအအဲၣ်နၤ, ယ့ၣ်ၡူးခရံာ်ကစၢ်. နတၢ်တူၢ်ဘၣ်ယွၤသ့ၣ်ညါ, နတၢ်ဖှီၣ်ယာ်ယွၤသ့ၣ်ညါ, နဘၣ်လဲၤခီဖျိဒီးတၢ်ကီခဲယွၤသ့ၣ်ညါ, နအိၣ်ဒီးမဲာ်ထံမဲာ်နိ, နအိၣ်ပှဲၤဒီးတၢ်ဘၣ်ယိၣ်, နအိၣ်လီၤဘှံးလီၤတီၤလၢဟီၣ်ခိၣ်အတၢ်ဖှီၣ်တၢ်ယာ်. ပှၤမ့ၢ်လဲၤသဒါကွံာ်နၤ, ဖဲနဘၣ်အိၣ်နဲဒၣ်ထဲတဂၤ, သ့ၣ်နီၣ်က့ၤပှၤလၢအသးအိၣ်နၤ, အိၣ်ဘျုးလၢနကပၤ, ကဟ့ၣ်နၤတၢ်ဂံၢ်တၢ်ဘါ, တဲဖျါခီဖျိလၢတၢ်ထုကဖၣ်, မ့ၢ်ပှၤလၢအအဲၣ်နၤ, ယ့ၣ်ၡူးခရံာ်ကစၢ်. ပှၤမ့ၢ်လဲၤသဒါကွံာ်နၤ, ဖဲနဘၣ်အိၣ်နဲဒၣ်ထဲတဂၤ, သ့ၣ်နီၣ်က့ၤပှၤလၢအသးအိၣ်နၤ, အိၣ်ဘျုးလၢနကပၤ, ကဟ့ၣ်နၤတၢ်ဂံၢ်တၢ်ဘါ, တဲဖျါခီဖျိလၢတၢ် မ့ၢ်ပှၤလၢအဲၣ်နၤ ယ့ၣ်ၡူးခရံာ်ကစၢ်.